ငြိမ်းချမ်းရေး ဃိၣ်ဖးဒိၣ်ခါအံၤ ခုၣ်ဒီးထံခုၣ်ဒီးကီၢ် ခဲလၢာ်ခဲဆ့ ဘၣ်ဃးလၢဝ့ၢ်ယၤ နဲဒၣ်လၢနမူဒါအိၣ်ဝဲဒၣ်တဖုန့ၣ် ကဲကၠီၤစီၤဝဲဒၣ် ဖုသီခါ နပြၢနဘီၣ်နဖိနလံၤ နခ့နပှၤလၢတၢ်ပနီၣ်လၢ လၢအဂ့ၤန့ၢ်နံၣ်ဘၣ်လီၤကီခဲလၢာ် လၢတဂ့ၤဘၣ်ဖဲန့ၣ် ဖဲဆါက့ၤဝဲဒၣ် မံၤအါမံၤအါ ကဲဘၣ်ဆၢဒၣ်လၢဝ့ၢ်ယၤခဲလၢာ် မ့ၢ်ဝဲဒၣ်မုၢ်နၤမုၢ်ထီၣ် ကလံၤထံးကလံၤစိး မူခိၣ်ဟီၣ်ခိၣ်အထဲအီၤ သ့ၣ်ကျါဝၣ်ကျါ ကစၢၢ်ကလိထံကျါနိကျါ ဝ့ၢ်ယၤဘီယိၤခဲလၢာ်ကယီၤလၢအိၣ်ဝဲဒၣ် ဝ့ၢ်ယၤန့ၣ် အခါအံၤ မ့ၢ်ဝဲဒၣ်ဖုသီခါ ယိၤဝဲဒၣ်သးနၤ တ့ထီၣ်ဝဲဒၣ်ဃိၣ်ဖးဒိၣ် အိၣ်ဒၣ်ကဘၣ်ငြိမ်းချမ်းရေး စ့ဒံးခုၣ်ဒီးထံခုၣ်ဒီးကီၢ်န့ၣ် ကၠီၤစီၤကွၢ်ထွဲဒၣ်လၢအဂ့ၤ ခဲလၢာ်လၢတဂ့ၤဘၣ်န့ၣ် ဆီၣ်တလၢက့ၤဝဲဒၣ်ဝံၤ လၢအဂ့ၤန့ၣ် ဒုးနုာ်လီၤအီမံၤကၠီၤစီၤဘၣ်လီၤကီ ဖုသီခါသ့ၣ် လၢအဂ့ၤတက့ၢ် လၢတဂ့ၤဘၣ်န့ၣ် ပြ့ခိၣ်ယတိၢ်ယရူၢ်ယိၤလီၤန့ၣ် ကးကွဲးကၠီၤစီၤဆီၣ်တလၢက့ၤ လၢအဂ့ၤန့ၣ် နံၣ်ဘၣ်လီၤကီ လၢအဂ့ၤန့ၣ် လၢပှဲၤဘၣ်လီၤကီ လၢအဂ့ၤန့ၣ် ကပြုၢ်ဘၣ်လီၤကီ လၢအဂ့ၤန့ၣ် ဒ်သိးဒီးမုၢ်လါကပီၤ ကပြုၢ်တုၤလိၣ်တၢပှဲၤထီၣ်ဝဲဒၣ် ဒီးကစၢၢ်ဒီးကလိ ဒီးဖုနီၣ်ဝ့ၢ် က့ၣ်ကံအိၣ်ယၤယၤ 57 နံၣ်လၢကၠီၣ်သးပှဲၤညါ ဝ့ၢ်ယၤဆံးသီဆံးအါကီ ဝ့ၢ်ယၤဘီယိၤ အဝဲဒၣ်ကတိၤပသး ကဲ ကဲ ဘၣ်ဃးဝဲဒၣ်လၢသာသနာပွဲ မ့ၢ်ဝဲဒၣ်လၢ သာသနာအတွင်း သာသနာငါးတော် သာသနာကျောင်း နတ်မင်းကြီးလေးပါး အခါအံၤ မ့ၢ်ဝဲဒၣ်လၢ သာသနာကျောင်း မ့ၢ်ဝဲဒၣ် နတ်မင်းကြီးလေးပါး စတုမဟာရ့နတ်မင်း ခဲလၢာ်ခဲဆ့ တၢ်ခိးဝဲဒၣ်သာသနာကွဲန့ၣ် ခိးအိၣ်ခိးဝးခိးကၢၢ်ခိးကလိ ခိးဝဲဒၣ် ကစၢ်ယွၤအသာသနာ ကဘၣ်တံၤဒံးတံၤဘၣ်ယံၤအဃိန့ၣ် ဖုသီကတ့ထီၣ်ဒီးအိၣ်ဖးဒိၣ်အခါအံၤ မ့ၢ်ဒၣ်ဖိဒၣ်ကဘၣ် ငြိမ်းချမ်းရေး ခုၣ်ဒီးထံခုၣ်ဒီးကီၢ် ခဲလၢာ်အိၣ်အဒိၣ်ကဲအံၤ အီမံၤဘၣ်လီၤကီ ဆံးဆံးကီကီခါပဝဲဒၣ်ဝံၤ လၢလီၤကီလိၣ်ဘၣ်ဝဲဒၣ် တၢ်ကညီၤန့ၣ် လၢအဂ့ၤန့ၣ် တိယရူၢ်ယံၤမၤတံၤ ပြ့ၣ်ကုၢ်စ့ၢ်ဝဲဒၣ်တက့ၢ်. အခါအံၤ ဘၣ်ဃးဝဲဒၣ်လၢတၢ်တဂ့ၤဘၣ်န့ၣ် ပြီတံၢ် အနီၢ်စဲးမဲာ်န့ၣ် မၤဟါမၢ်က့ၤလၢအဂ့ၤန့ၣ် ဟဲဘၣ်လီၤကီ အီမံၤဘၣ်လီၤကီ သာသနာ ကၠီၣ်စီၤနတ်မင်းကြီးလေးပါး သာသနာပွဲ ခါအံၤဝဲဒၣ် ဒ်ဝဲ ပြခဲလိာ်ယၤ ပမ့ၢ် တောင်းပန် ဖိဖိကြီး တောင်းပန်ကြီး ပွဲ ကရိၣ်ပွဲခါအံၤ မ့ၢ်ဒၣ်ကၢ်တောင်းပန် တောင်းပန် နတ်မင်းကြီး ကၢ်တောင်းပန် တောင်းပန် မဟာဂုရု မ့ၢ်ဝဲဒၣ် ကမ္ဘာ့ချန်ပီယံ အရာရာ ပြဿနာဖြေရှင်းနေသော တောင်းပန် ဖိဖိကြီး မဟာဂုရု အဖးဒိၣ်အခါအံၤ ဘၣ်ဃးဒီးခိးကၢၢ်ခိးလိ မ့ၢ်ဝဲဒၣ်လၢ ဖျၢၣ်လ့ကစၢၢ် ထိၣ်သီသံၣ်ကစၢၢ် မ့ၢ်ဝဲဒၣ်လၢ ဒ်သိးဒီး ဖျၢၣ်စိကစၢၢ် မ့ၢ်ဝဲဒၣ်လၢ ဖိၣ်ဃဲလိပုၢ်ကစၢၢ် မုၢ်နံၤမုၢ်ထီၣ်ကလံၤထံးကလံၤစိး လၢကျိကစၢၢ် အိၣ်ဝဲဒၣ်အခါအံၤ စီၤစီၤဝဲဒၣ်လၢ ခိးကၢၢ်ခိးလိ ပှဲၤဝဲဒၣ်ကစၢၢ် ပှဲၤဝဲဒၣ်ဟီၣ်ခိၣ် အခါအံၤ ညီဖိပလူဝါစၢ် ဖုသီကတ့ဝဲဒၣ်ခိၣ်ခါအံၤ စီၤစီၤကွၢ်ထွဲဝဲဒၣ်လၢအဂ့ၤ ကူညီယုၤ တိယရူၢ်ယုၤတဘၣ်ယုၤ လၢတဂ့ၤဘၣ်န့ၣ် ဆီၣ်ဖျိးယုၤ လၢတဂ့ၤဘၣ်န့ၣ် ဆီၣ်တဒၢက့ၤ လၢတဂ့ၤဘၣ်န့ၣ် ဆီၣ်ဖျိးက့ၤ လၢအဂ့ၤန့ၣ် ဒုးနုာ်ဘၣ်လီၤကီ လၢအဂ့ၤန့ၣ် အီမံၤဘၣ်လီၤကီ ဒီးပျဲၢ်ဒီးဘီၣ်ဒီးဖိဒီးဒံးလၢက့ဒီးပှၤ ဘၣ်ဆၢလၢ တီကၠီနၤ တီကၠီနၤ မိၢ်ကၠီနၤ လံၤကၠီနၤ ယွၤကၠီနၤ သးနၤကၠီနၤ ကဘၣ်ကၠီနၤ နတ်မင်းကြီးလေးပါး ခဲလၢာ်ခဲလၢာ်သ့ၣ်အံၤ ကဲ ဘၣ်ဆၢဒၣ်ကၢ်တောင်းပန် တောင်းပန် ဖိဖိကြီး မ့ၢ်ဝဲဒၣ်တောင်းပန် ဖးဒိၣ် ကရိၣ်ပွဲတောင်းပန်ကြီးပွဲကို ခါအံၤအါဝဲဒၣ်လံ စီၤစီၤကွၢ်ထွဲကလီၤလံ ပှဲၤထီၣ်ဘၣ်လီၤကီတက့ၢ်. ကဲဘၣ်ဆၢဒၣ်လၢ ကရင်ပြည်နယ် မ့ၢ်ဝဲဒၣ် ကရင်ပြည်နယ် မိၢ်ဒိၣ်န့ၣ် ပၢ်ဒိၣ် အမိၢ်ဒိၣ် အမိၢ်န့ၣ်ဖးတံၢ်န့ၣ် ပှဲၤ မ့ၢ်ဒၣ်ခါအံၤ ဒ်အံၤန့ၣ် ကၠွဲက့ၤဝံၤ မိၢ်ဒိၣ်န့ၣ်ပၢ်ဒိၣ် ပှၤကညီထံပှၤပှၤကညီအမိၢ်န့ၣ်ပၢ် အဒိၣ်လၢကတၢၢ်လၢပှၤကညီခိၣ်ကျၢၢ်န့ၣ် အိၣ်ဝဲဒၣ်မိၢ်ဂၤပၢ်ဂၤ ခါဖုသီအါဒၣ်ကတိၤဝဲ ဖုသီကတ့ထီၣ်ဝဲဒၣ် အိၣ်ဖးဒိၣ်အခါအံၤ ဘိဒၣ်ကဘၣ်နံၤယါအံၤ အိၣ်ဖးဒိၣ်ခါအံၤ ကၠီၤစီၤကွၢ်ထွဲဒၣ်လၢက့ၤလၢဝဲဘၣ်ဆၢလၢပှၤကညီကီၢ်ခဲလၢာ် ပှၤကညီဒီကလုာ်ခဲလၢာ် ပဖုခိၣ်ကဘၣ်လိၣ်တၢလၢပှဲၤဟဲဘူၣ်ထီၣ်ဘါသကိးကဲဘၣ်လီၤကီ လၢတၢ်ဖီခိၣ်တၢ်ဖီလာ် မ့ၢ်အါမ့ၢ်အါအဃိန့ၣ် မ့ၢ်ဃါဝဲဒၣ်လၢ မိၢ်ဖးဒိၣ်ပၢ်ဖးဒိၣ် ဖဲ ပှၤကညီကီၢ် ကရင်ပြည်နယ်တဘ့ၣ်အံၤ အိၣ်ခိးဝဲဒၣ်ခိၣ်ဘီကစၢၢ်မ့ၢ်ဂ့ၤ, ဖဲလ့ကစၢၢ်မ့ၢ်ဂ့ၤ, က့ကဲကစၢၢ်မ့ၢ်ဂ့ၤ, မ့ၢ်တံကစၢၢ်မ့ၢ်ဂ့ၤ, တရံးကၠိကစၢၢ်မ့ၢ်ဂ့ၤ, မီလီၤကၠိကစၢၢ်မ့ၢ်ဂ့ၤ, မီလီၤအ့မီလီၤအဲမ့ၢ်ဂ့ၤ, ဝဲဘၠးမၢလ့ဖိ မဲာ်ကံၣ်တရံးကၠိ ဒ်အံၤန့ၣ် က့ကဲ ဒ်အံၤန့ၣ် ကဲးထံယိ ခဲလၢာ်ခဲဆ့ ဒ်သိးန့ၣ်ကွဲးကဘီသ့ၣ် ခိၣ်တရံးကၠိသ့ၣ် ခဲလၢာ်ခဲဆ့ တတီၤတီၤကစၢၢ်ဖးသူနီၣ်တယၢ် ဘၣ်ဃးဝဲဒၣ်လၢ တထိတီၤဒါ အဆံးဘဲနီၣ်ဘဲတီၤဘဲ ညၣ်ပဲကီၢ်ပယီၤဒီဘ့ၣ် ဆူတဘိဆူလ့ၤပူၤထီကဘၣ်အ့မလမုၣ် အိၣ်ဝဲဒၣ်လံ ခဲလၢာ်ခဲဆ့ဘၣ်ဆဲဒၣ်လံ ခဲလၢာ်ခဲဆ့ မိၢ်ဒိၣ်ပၢ်ဒိၣ် ဖံဖးဒိၣ်ဖုဖးဒိၣ် တၢ်လၢပှၤကညီအံၤ အမိၢ်ဖးဒိၣ်မ့ၢ်တအိၣ် ပၢ်ဖးဒိၣ်မ့ၢ်တအိၣ်ဘၣ်န့ၣ် အဝဲကဲထီၣ်ဒၣ်ကသ့ဘၣ်အဃိန့ၣ် ဒ်သိးခါအံၤ ဖိသၣ်ယိၤတူပညိၣ်ဝဲဒၣ် ဖိသၣ်က့ဝဲဒၣ်ကိးဂၤအံၤ ကူညီစိၤစိၤဝဲဒၣ်ကွၢ်ထွဲဝဲဒၣ်ခဲလၢာ်ခဲဆ့ဝံၤ လၢတၢ်ပညိၣ်န့ၣ် ဖိသၣ်ဟး အဝဲဒၣ်သုကစီၣ်ပှဲၤန့ၣ် လၢအဂ့ၤန့ၣ် ဒုးနုာ်လၢအဂ့ၤန့ၣ် အီၣ်မံၤမၤလီၤကီ လၢတဂ့ၤဘၣ်န့ၣ် ဖဲးဆါ ဆီၣ်ဖျိးဂ့ၤဒံဖျိးဂ့ၤ လၢတဂ့ၤဘၣ်ဟါမၢ်ဝံၤ လၢအဂ့ၤန့ၣ်မၤလီၤကီခဲလၢာ်ခဲဆ့အဃိန့ၣ် ဖိသၣ်ကပံာ်အါန့ၢ်ဒၣ်သုကစီၣ်ပှဲၤ အမိၢ်န့ၣ်ဖးတံၢ်မိၢ်ဒိၣ်န့ၣ်ပၢ်ဒိၣ်အဃိန့ၣ် မုၢ်ယူၢ်ပၢ်ယူၢ်အဝဲဒၣ်ကစီၣ်ပှဲၤလံ အီၣ်မံၤမၤလီၤကီလံ ကဲ အခါဘၣ်ဆဲဝဲဒၣ်လၢနဂါသဲး တၢ်လၢပှၤကညီဟဲထီၣ်အဒူၣ်အခိၣ်ဒၣ်အံၤ အိၣ်ဝဲဒၣ်န့ၣ် အသးဘိ အသးဘိမ့ၢ်တအိၣ်ဘၣ်န့ၣ် အိၣ်ဝဲဒၣ်သ့အဃိန့ၣ် အသးန့ၣ်အိၣ်ဖုၣ်အိၣ်ထီအိၣ် မုၣ်ကနီၤအိၣ် ဖိသၣ်ခွါအိၣ် ဖိဒံဖိသၣ်အိၣ် သးပှၢ်အိၣ် ခဲလၢာ်ခဲဆ့အဃိန့ၣ် ပထမ ဒုတိယ တတိယ အယွဲၢ်သၢဘါ အခါဖိသၣ်ပျိဝဲဒၣ်သးန့ၣ်လီၤ ဘၣ်ဆဲဒုၣ်ဒါအန္တရာယ် အသက်နှောင့်ယှက်အန္တရာယ် အဃိန့ၣ် ပူၤက့ၤဖဲအံၤခဲလၢာ်ခဲဆ့ဝံၤ မ့ၢ်ဒၣ်လၢ ဝံၣ်စၢ်ကၠီဒံးတပသံကိးမး အခါဒုးဝဲနၤနဂါနဂါသဲး ကၠီၤစိၤကွၢ်ထွဲဘၣ်လီၤကီ ဒီးဒံးဒီဖိ ဒီဖိဒီးလံၤခဲလၢာ်ခဲဆ့ နပှၤတ့ဃိဝၣ်ဖိ ဒီးပှၤမၤဘူၣ်မၤဘါတံၢ်ဆံလ့ဘၣ် ဒီးအဂၤခံယဲၢ်သးတမံၤ ဒီးဖိသၣ်အူဆံအူဆီနၤ နပျဲၢ်နဘီၣ်နချံနပှၤ နကရၢကရိ နသူၣ်ဘိသးဘိခိၣ်အဘီ မ့ၢ်ဒၣ်လၢ ဖိသၣ်ခါဒံးအဂၤ မ့ၢ်ဒၣ်လၢ ခိၣ်အဘီပညီဘါသီသမုၣ်ဒိၣ် မူလၢ်တက့ၢ်ဘ့ၣ်စံး အူဆံယိာ်ဖိယိာ် အူစီဖိဘံၣ်အခါအံၤ ဘၣ်ဃးဝဲဒၣ်လၢနဖိသၣ်ခါ လၢတၢ်ပညိၣ်န့ၣ်မး လၢအဂ့ၤန့ၣ်ဘၣ်လီၤကီခဲလၢာ်ခဲဆ့ဝံၤ လၢတၢ်တဂ့ၤအီၤန့ၣ် ဟါမၢ်က့ၤဝဲဒၣ်ဝံၤ မ့ၢ်ဝဲဒၣ်လၢ နဂါခဲလၢာ်ခဲဆ့ပာ်သ့ဝဲဒၣ်လၢ သးဘိနဂါသဲး ကဲကတိၤပှဲၤ ဖိသၣ်ခါအါန့ၢ်ဝဲဒၣ်အဃိန့ၣ် နဂါသဲးပှၤအိၣ်ဆိး ပှဲၤ မ့ၢ်ဝဲဒၣ်နဂါန့ၣ်အိၣ်လၢမုၢ်နုာ်မ့ၢ်ဂ့ၤ မုၢ်ထီၣ်မ့ၢ်ဂ့ၤ ကလံၤထံးမ့ၢ်ဂ့ၤ ကလံၤစိးမ့ၢ်ဂ့ၤ မူခိၣ်ဟီၣ်ခိၣ်မ့ၢ်ဂ့ၤ ကစၢ်ကလိကျါမ့ၢ်ဂ့ၤ အိၣ်ခိးဟီၣ်ခိၣ်မ့ၢ်ဂ့ၤ သ့ၣ်ကျါကွၢ်ကျါမ့ၢ်ဂ့ၤ မံၤအါမံၤမံၤအါခဲလၢာ်ခဲဆ့န့ၣ် ကၠီၤစိၤကွၢ်ထွဲဘၣ်လီၤကီ ဖိသၣ်ခါနပျဲၢ်နဘီၣ်နဖိန့ၣ် ခဲလၢာ်ခဲဆ့လူၤ ယိၤဝဲဒၣ်သးနၤတ့ထီၣ်ဝဲဒၣ်ဖိဒၣ်ကဘၣ်ညံယါအံၤ ခိၣ်ဖးဒိၣ်တဆူအံၤ တၢ်ပညိၣ်န့ၣ် ဆီဆီမီမီ လၢလၢပှဲၤပှဲၤ အီၣ်မံၤဘၣ်လီၤကီတဂ့ၤ နလၢပထါယဲၢ်ယဲၢ် ပရမံၤဖိဖုနဘူၣ်ကိးဘါတကိးဟဲဘၣ်လီၤကီ နိယီၤဘၣ်လီၤကီ ဒ်အိၣ်ဖိလံၤခဲလၢာ်ခဲဆ့ကိးဒံကိးအဃိန့ၣ် ကဲနဂါသဲး နဂါသဲးပှဲၤခဲလၢာ်ခဲဆ့ ပဝဲဒၣ်အဃိန့ၣ် ဝံၣ်စၢ်ကၠီဒံးတပသံကိးမး ယကဒံးဝဲနၤနဂါကဲ ကၠီၤစိၤကွၢ်ထွဲနဖိသၣ်အါထီၣ်ကတိၤပှဲၤလံ